ဝဲန့ၣ် မုၢ်ဂီၤပတဲဝံၤလံ ဘၣ်ဃးဒီးသးစီဆှံ တ့လီၤဝဲလၢအကလုၢ်လီၤ ဟီၣ်ခိၣ်ကဲထီၣ်အံၤနီၤ. လၢထံသီသီန့ၣ် ယီၤတ့လီၤမူခိၣ်ဒီးဟီၣ်ခိၣ်နီၤ ပသရၣ်တဲဝံၤလံ အိၣ်လၢတၢ်ကလုၢ်လီၤ လၢအစိကမီၤလီၤ. ဘၣ်ဆၣ်သနာ်က့န့ၣ် ပကွၢ်ဖဲယိၤဟၣ်အဆၢဒိၣ် 3 အဆၢဖိ 8 န့ၣ် အဝဲအံၤသးမုၢ်စံဘၣ်ဃးလၢကလံၤ ကလံၤ ဖဲဒၣ် ကလံၤန့ၣ် ဖဲဒၣ်အအူဒီးအူဝဲတပူၤပူၤ, ဒီးနနၢ်ဟူအသီၣ်, မ့မ့ၢ်အဟဲလၢလဲၣ်လၢလဲၣ်, ဒီးအလဲၤဆူလဲၣ်ဆူလဲၣ်န့ၣ် နတသ့ၣ်ညါဘၣ်. ကယဲၢ်ပှၤအိၣ်ဖျဲၣ်လၢသးန့ၣ် မၤအသးဒ်န့ၣ်ကိးဂၤဒဲးလီၤ. အဝဲအံၤ ပသ့ၣ်ညါလၢ စံနာ်က့ ပတထံၣ်လၢပမဲာ်ဘၣ်. ပမ့ၢ်ဘၣ်ကွၢ်လၢခါတဂၤန့ၣ် လံာ်စီဆှံအလီၢ်လံၤဃီန့ၣ် ပၢ် အစုတၢ်ဘၣ်တ့သ့ၣ် ပၢ် အဟဲဆူလၢပၢ်ခိၣ်န့ၣ် ပၢ်ကစၢ်, မ့မ့ၢ်လၢလံာ်စီဆှံအသီဒုး ဟဲလီၤလၢဖိခွါ, တုၤမ့ၢ်ကစၢ်ခရံာ်က့ၤထီၣ်အဆၢကတီၢ်ဒုးန့ၣ် ကစၢ်ခရံာ်မၢလီၤ တၢ်စုကအိၣ်ဆိးလၢပှၤကိးနီၢ်ဒဲးပူၤ. ဘၣ်ဆၣ်န့ၣ် ပသ့ၣ်ညါလၢလံာ်စီဆှံ သးစီဆှံန့ၣ် တအိၣ်လၢလံာ်စီဆှံအသီဘၣ်, အိၣ်လၢအလီၢ်လံၤပူၤလံ. သးစီဆှံမတၤ ဘူၣ်သကိးန့ၢ်ဝဲတၢ်သး လၢပှၤကညီအပူၤ ဒ်သိးဝဲပှၤကညီကအိၣ်ဒီးအတၢ်သး, ပကထံၣ်ဘၣ်လၢ သးမုၢ်စီဆှံ အတၢ်ဒိလီၤလၢကလံၤ, ကလံၤလၢကစၢ်ယွၤ တဲဝဲဒၣ်မ်ပတ့လီၤပှၤကညီဒ်ပတ့ပှၤအသိး, တ့လီၤဝဲဒီးအဒၣ်န့ၣ် ဒ်သိးကဲထီၣ်ပှၤကညီအဂီၢ်န့ၣ် အိၣ်န့ၢ်ဝဲတၢ်သး, တၢ်သး တၢ်သးဝဲန့ၣ် မ့ၢ်ဝဲကလံၤတဖၣ် လၢပထံၣ်အီၤတသ့ဘၣ်, ဒ်သိးဝဲ အဝဲနီၢ်ခိ ကဲထီၣ်ပှၤကညီဒ်သိးကအိၣ်ဝဲတၢ်သးမူနီၢ်နီၢ်န့ၣ် ဝဲသးစီဆှံန့ၣ် တၢ်ဒိလီၤဝဲလၢကလံၤ, အဝဲကလံၤတဖၣ်န့ၣ် မ့ၢ်တၢ်လၢအမၤသကိးတၢ်ဒီးပၢ်ကစၢ်ဒီး ဖိခွါကစၢ်န့ၣ်လီၤ. အဝဲအံၤသးစီဆှံတၢ်ဖံးတၢ်မၤ မၤသကိးတၢ်ပၢ်ဒီးဖိ, ကဲ ပကလဲၤလံာ်စီဆှံအလီၢ်လံၤသးစီဆှံ, ပနၢ်ပၢၢ်သ့မ့ၢ်အပူၤန့ၣ်, အဝဲတၢ်ဂ့ၢ်တၢ်ကျိၤလၢညါ လံာ်စီဆှံအလီၢ်လံၤ ပကွၢ်လံာ်စီဆှံအလီၢ်လံၤ တၢ်ဖံးတၢ်မၤ ပှၤတဂၤလၢသးစီဆှံအိၣ်လၢအပူၤန့ၣ် အဝဲမၤတၢ်ဒ်လဲၣ်, မ့ၢ်အသးစီဆှံဟးထီၣ်သ့ဧါ, အသးစီဆှံတဟးထီၣ်သ့ဧါ, ပဝဲနာ်က့ သးစီဆှံလၢမၤလၢအပူၤန့ၣ် မ့ၢ်အအိၣ်လၢပပူၤထီဘိဧါ, မ့ၢ်အဟးထီၣ်သ့ဧါ, ပကမၤလိဘၣ်ဃး တၢထံၣ်န့ၣ် ယွၤသးကဝီၤလၢထံဒံးခိၣ်, တၢထံၣ်န့ၣ် ယွၤသးကဝီၤလၢထံဒံးခိၣ်, ဖိဒံးကလီၤလံာ်စီဆှံဘၣ်ယၤ, အဝဲမ့ၢ်လၢလံာ်စီဆှံပတၢ်အီၤဒ် တဲဝဲလၢယွၤ ယမၤလၢယကစၢ်, အဃိဒီးဖဲဖဲအံၤန့ၣ် လံာ်စီဆှံတဲဝဲဒၣ် တမ့ၢ်လၢတီၤဖးဒိၣ်န့ၣ်တၢ်ဘၣ်, တီၤအီၤလၢနီၣ်တီၤတက့ၢ်, မ့တမ့ၢ်အကတံၢ်ဘၣ် တဲဝဲဒၣ်, တီၤအီၤလၢနီၣ်တီၤတက့ၢ်, ဒီးကမၤပူၤဖျဲးအသးသမူလၢပျုၤပူၤလီၤ. အခီပညီအဘ့ၣ်မ့ၢ်ဆါန့ၣ် ကသ့ၣ်ညါလီၤတၢ်အီၤ လၢနီၣ်တီၤအဃိန့ၣ် အဝဲတဘျီန့ၣ် ပတၢ်အိၣ်ဖှိၣ်သးပှၢ်တဲလီၤ သးဝဲသးဘၣ်နီၣ်တီၤ, လၢအဘၣ်နီၣ်တီၤအဃိန့ၣ် အခဲအံၤကဲဘၣ်တၢ်အိၣ်ဖှိၣ်သးပှၢ်, ပှၤလၢအတဘၣ်နီၣ်တီၤန့ၣ် အတကဲဘၣ်တၢ်အိၣ်ဖှိၣ်သးပှၢ်အိၣ်ဒီဒူၣ်, ဖိသၣ်အိၣ်ဒၣ်တၢ်န့ၣ် ကဒုးလဲၤဆါမ့ၢ်လီၤ. အဃိန့ၣ်တဲအီၤ တဘၣ်ပျဲ တဘၣ်ပျဲအမၤဒၣ်တၢ်တဂ့ၤ. အဝဲတုၤမ့ၢ်အမၤတၢ်ဒ်န့ၣ်ဘျီန့ၣ် အခိၣ်နူာ်ဒီးအသးန့ၣ်ဆၢ အတၢ်သးစဲဝဲန့ၣ် အတၢ်လူၤပိာ်ထွဲအကစၢ်ခံ, အဃိဒီးကဲထီၣ်တၢ်ကီတၢ်ခဲ ပမ့ၢ်မိၢ်မ့ၢ်ပၢ်န့ၣ် ပဘၣ်သူၣ်ကဖိနၤတဖၣ်, ဒ်သိးကပာ်သူၣ်ပာ်သးဝဲဒၣ်လၢမုၣ်ကီၤလံၢ် ကျဲးစၢးမၤဟးဂီၤအဝဲသ့ၣ်လၢနီၢ်သးတကပၤ, ခီဖျိဟီၣ်ခိၣ်အတၢ်ကွဲးန့ၣ်လၢန့ၣ် မ့တမ့ၢ်ဘၣ်ဒီးတံၤသကိးဒီးတၢ်အၢတၢ်သီတဖၣ်န့ၣ်တက့ၢ်. အဝဲဒၣ်ပကကဟုကယာ်ပဖိတဖၣ်လၢတၢ်အၢတၢ်သီ, ပဘၣ်ယိၣ်, ပဘၣ်ယိၣ်လၢပဖိသ့ၣ်တဖၣ်န့ၣ် တၢ်ကမၤအၢမၤသီဘၣ်ဖုး, နၤဂ့ၤယၤဂ့ၤ ပှၤကိးဂၤဒဲးန့ၣ် ဘၣ်ယိၣ်တၢ်လၢအဖိအဂီၢ်လီၤ. ဘၣ်ဆၣ်သနာ်က့နီၤ ပဘၣ်တဲဆိပာ်စၢၤ, အဃိဒီးပကဲမိၢ်ကဲပၢ်န့ၣ် ပဘၣ်ဆိကမိၣ်ဆိ, ပကဲတၢ်အိၣ်ဖှိၣ်အခိၣ်အနၢ်န့ၣ် ပဘၣ်ဆိကမိၣ်ဆိ တၢ်လၢအကမၤသးသ့ၣ်တဖၣ် ဒ်သိးဒီးပသူၣ်ပဖိကသ့အဂီၢ်န့ၣ်လီၤ. အဃိဒီးပဘၣ်ပလီၢ်ပသး ကတိၤဒိအဆၢဒိၣ် 28 အဆၢဖိ 7, ပှၤလၢအတိၢ်န့ၢ်တၢ်သိၣ်တၢ်သီန့ၣ် မ့ၢ်ဖိခွါလၢအသူၣ်ဆါသးဆါလီၤ. မ့မ့ၢ်ပှၤလၢအဒီတံၤဒီသကိး ပှၤလၢအအီလုၢ်ကိလုၢ်ကပာ်တၢ်န့ၣ် ဒုးမဲာ်ဆှးအပၢ်လီၤ. ပတတဲလၢအဂ့ၤဘၣ်, ပတမ့ၢ်ပှၤဂ့ၤနီတဂၤဘၣ်. ဘၣ်ဆၣ်သနာ်က့ဒီး ပဟ့ၣ်ကူၣ်လိာ်ပသး, ပမၤစၢၤလိာ်ပသး, ဒ်သိးဒီးပဖိသ့ၣ်တဖၣ်န့ၣ် တၢ်အၢတၢ်သီသုပဂီၢ်ဘၢအီၤတဂ့ၤအဂီၢ်ဒံး ပတဲအီၤ, ဒ်သိးပဂီၢ်ဘၢအဝဲသ့ၣ်တဂ့ၤအဂီၢ်န့ၣ် ပကတဲအီၤ. ပှၤတနီၤဒီး မၢအဖိလဲၤပှ့ၤတ့ဘျီလဲၤဒီး အဖိခွါလဲၤပိာ်ဆံ, အဖိခွါန့ၣ် လဲၤကွၢ်ဝဲအီၤ ယပၢ်လဲၤပှ့ၤဘံယၤလၢဖဲအံၤ, ယပၢ်လဲၤပှ့ၤသံလၢဖဲအံၤ အဝဲလဲၤကွၢ်နီၣ်ဝဲအလီၢ်မး. အခီပညီကျဲအဝဲန့ၣ်န့ၣ် ပတဘၣ်ဆှၢပဖိဘၣ်, ပကလဲၤဆှၢဒၣ်ဝဲလူကဒိၣ်ကျဲအဝဲန့ၣ် ပတဆှၢပဖိဘၣ်. အဒံးဖိသၣ်သိးစ့ၢ်ကီးန့ၣ်လီၤ. ခီခါအံၤအခါတခါ ဒုးသ့ၣ်ညါနဖိတဖၣ်လၢယွၤကွၢ်လီၤအီၤထီဘိ, ဒီးထံၣ်သ့ၣ်ညါတၢ်လၢအမၤဝဲ, ဒီးဆိကမိၣ်ဒီးစံးကတိၤဝဲန့ၣ်တက့ၢ်. ပဘၣ်ဒုးသ့ၣ်ညါပဖိသ့ၣ်တဖၣ်လၢကစၢ်ယွၤကွၢ်လီၤပှၤ, ကစၢ်ယွၤန့ၣ် ပဝဲဒၣ်ပှၤဟီၣ်ခိၣ်ဖိန့ၣ် ပတထံၣ်ဘၣ်, ဘၣ်ဆၣ်အဝဲထံၣ်ပှၤ. လံာ်စီဆှံအဂၤတတီၤတဲဝဲဒၣ်, ယွၤအမဲာ်အိၣ်လၢတၢ်လီၢ်ကိးပူၤဒဲး, ကွၢ်တၢ်ဂ့ၢ်ဒီးတၢ်အၢလီၤ. ကစၢ်ယွၤန့ၣ် အဝဲဒၣ်တူၢ်ကာ်သ့, အဝဲဒၣ်မ့ၢ်ဝဲဒၣ်ကစၢ်ဖးဒိၣ်လၢအတူၢ်ကာ်တၢ်န့ၣ်လီၤ. နဂ့ၢ်ခီခါဃုခါတခါ, နဖိတဖၣ်အတၢ်အိၣ်မူအဆၢကတီၢ်အပူၤ